မါစၢ်လဝ့ၢ် ခပယၤထံခၢၣ် ထၢဝဲယၤဘၣ် ပတတိၢ်တနၢ်ဖိသ့ၣ်အဂၤ မၤဃီလိာ်အမဲရကၤထီၣ် 57 ခွါမှဲ Starlink မီၢ် 45 ခွါ ကဖံးလၢမါစၢ်ထဲဝဲအဂၤ လါဒံၣ်စ့ဘၢၣ် 14 သၢနီၤ ဘၣ်ဆၣ်ခပယၤထံခၢၣ် ဘံတ့ၢ်သၣ်ခွါရိနီၤ ဘိးဘၣ်တ့ၢ်အထါဝဲနီၤလီၤ. ရိုဟင်ဂျာအပၢ် ပတတိၢ်တနၢ်ဖိသ့ၣ်ထီၣ်လၢအဂၤ လိာ်စၢ်မှဲ ထံဃံစၢ်စအီဒဲ အခိၣ်အဒီလၢဖး ကန့ၢ်ဝဲအဂၤ ကဖံးမါစၢ်ထဲဝဲအဂၤလီၤနီၤလီၤ. မှဲ စဖံးမါစၢ်ဝံၤအီၤ ဘံတ့ၢ်ပဒိၣ်ကဖံးလၢ စမါစၢ် စထံၣ်လၢအဒီးလၢအသိး ပာ်ဆၢကမ့ၢ်နီၤလီၤ. ဃိဒီးမၤလါဒံၣ်စ့ဘၢၣ် 13 သၢလၢ Switzerland ထံခၢၣ် Geneva ဝ့ၢ်ဖဲ ဘၣ်ဆၣ်ဂီၤခိၣ် ပတတိၢ်တနၢ်လၢဖး Forum ဖဲနီၤမှဲ ဘံတ့ၢ်ပဒိၣ်ထံခၢၣ်ကျိၤ ကလ့ထၢၣ်ဒူၣ်ထီၣ်ခၢၣ်ဒူၣ် Andrew Mitchell နီၤ အီၣ်ဒုးသးလၢ Bangladesh ထံခၢၣ် ပတတိၢ်တနၢ်ဖိသ့ၣ်အီၣ်ဝ့ၢ်ဒိၣ်ဖဲ ရိုဟင်ဂျာ ပတတိၢ်တနၢ်ဖိသ့ၣ်အပၢ် လၢခပယၤဖဲ ပတတိၢ်တနၢ်ဖိသ့ၣ်အဂၤ မၤဃီလိာ် ပီၣ်နွံခွါဘျဲၣ် ထံဃံ စၢ်စအီဒဲ အခိၣ်အဒီလၢဖး ကန့ၢ်စၢ်အဂၤ ဘံတ့ၢ်နီၤ ကဖံးမါစၢ်ဝံၤအဂၤ လီၤထါဝဲဒၣ်နီၤလီၤ. စနီၤအကၠီ ထံခၢၣ်မၢ ပတတိၢ်တနၢ်ဖိသ့ၣ်အဂၤ ကန့ၢ်ဝဲစမါစၢ် ပီၣ်လံခွါဘျဲၣ်ဂီၤ ထီၣ်ဆူလၢ Bangladesh ထံခၢၣ် ပတတိၢ်တနၢ်ဖိသ့ၣ်အဂၤ ကန့ၢ်ဘၣ်စမါစၢ် ပီၣ်နွံခွါဘျဲၣ်နီၤလီၤ. မှဲစဘိးဘၣ်တ့ၢ်အဆၢယီၤ လၢဝဲကလၢဝဲဖဲ ကအီၣ်မၤလ့ထၢၣ်ထီၣ်အဂၤ ဂ့ၤဆၣ်ထံခၢၣ်သ့ၣ် လိာ်ဝဲမှဲ စမါစၢ်လၢဖး ဖံးလၢမါစၢ်ကန့ၢ်အဂၤ ဘၣ်ထိၣ်အမၤစလၢအယူၤလၢဖးယီၤ ကထီၣ်ဆူကမါလၢရှါစၢ်နီၤလီၤ. ထီၣ်ခဲကိာ် ကထဲဝဲအတဝၢ်ဖဲ ပတတိၢ်တနၢ်ဖိသ့ၣ် စအယူၤဖီၣ်ဖျၢၣ်ဂီၤ ဒုးယၤဝဲဂီၤ ကအီၣ်ဘၣ်ဂ့ၤဂ့ၤဘၣ်ဘၣ်အဂၤ ကန့ၢ်ဘၣ်စကိးဘၣ်ကိးသ့ၣ်ဒဲး စသံးစဘၣ်သ့ၣ်အဂၤ ဃိဒီးမၤစၢ်ယီၤနီၤလီၤ. လၢကဘၣ် အ့မှဲ ပထူၣ်လၢဂီၤခိၣ်နီၤဘိ ဘၣ်ဆၣ်ဖးထၢၣ်ပူၤသ့ၣ်ယီၤ ကဂဲၤအၣ်လၢထဲအခွဲးကယါဘျဲၣ်ဒဲးအဂၤ ထိၣ်ထးစၢၣ်အကၠီ Andrew Mitchell နီၤ လီၤဝဲဒၣ်လီၤ. ကန့ၣ်ယီၤ စထၢၣ်နၤလၢမှဲဘၣ်စကးစဂဲၤအကၠီ ဘၣ်ဆၣ်ဖးထၢၣ်ပူၤ စဝံစနါနီၤ ကဂဲၤကဲလၢရှါဂၤအခွဲး 110 ဘျဲၣ်နီၤအဂၤ ထိၣ်စူၤထါနီၤလီၤ. မှဲခနီလၢဖးယီၤ လၢဒၣ်ခီယူၤယါဘၣ်ဂီၤ လီၤတံၢ်ယါဘၣ် ဘၣ်ဆၣ်ဂီၤခိၣ် ဃိဒီးစိကီးအဂၤ အရ့ဃူစမါစၢ်လိၤနီၤလီၤ. အဖီခိၣ် လါစနဝါရံၣ် 17 သၢအိၣ်မှဲ ကမါစၢ်ခပယၤထံခၢၣ်မၢ ရှါထၢၣ်ဂံၢ်ထီၣ်ဘးအဂၤ ကဖံးမါစၢ်တဲ စမါစၢ် Starlink ပီၣ် အခွဲး 30 ဘျဲၣ်အဂၤ ဘံတ့ၢ်ပဒိၣ်နီၤ ဘိးဘၣ်တ့ၢ်အထါနီၤလီၤ. 2023 နံၣ် လါအီးထိဘၢၣ်အလါခဲ လၢခပယၤဘၣ် ကဲထၢၣ်မှဲ စဒိးစခါယီၤအကၠီ ကဲထၢၣ်ဆူဘၣ်ဆၣ်ဖးထၢၣ်လၢဝဲအီၤအဂၤ ယဲၢ်ကိးနွံလါဘျဲၣ်နီၤအဂၤ ဘၣ်ဆၣ်ကုလသမဂ္ဂ ရှါထၢၣ်ဂံၢ်ထီၣ်ဘး စိကီးထိၣ်ဃၢရိ UNOCHA နီၤ လါဒံၣ်စ့ဘၢၣ် 11 သၢနီၤ ဘိးဘၣ်တ့ၢ်အထါဝဲနီၤအဂၤ ပတ့ၢ်အဘၣ်နီၤလီၤ.